ကဲဟါလၢဂ့ၤကိးဒံးနီၢ်ဂၤဒဲးနီၤ ဒီပုၢ်ဝဲၢ်သ့ၣ်, နၤလၢဂ့ၤအိၣ်ဆူၣ်အိၣ်ချ့ဧါ. ပှၤလၢတမံတဂဲၤဒံးဘၣ်ဆၣ်န့ၣ် ဟဲထီၣ်ကွၢ် live, okay. ပတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢပှၤဃုာ်ဝဲဒၣ်မ့ၣ်အူပျံၤလၢ Saint Paul ဝဲအံၤနီၤ. တချုးတဲဒံးဘၣ်န့ၣ်နီၤ တၢ်မနုၤလိၣ်တမံၤလဲၣ်ဟါ, တၢ်မနုၤလိၣ်တမံၤလဲၣ်န့ၣ်နီၤ ဘၣ်မၤဂီၤထီၣ်ထးခိၣ်ဝဲနီၤ. ကဲအဆိကတၢၢ်န့ၣ် တနံၤညါအံၤန့ၣ် လါ July ထီၣ်ဝဲဒၣ် 5 သီလံနီၤ. လါ July 4 သီလၢအမ့ၢ်ဝဲဒၣ် တၢ်သဘျ့မုၢ်နံၤန့ၣ်ဝံၤလံနီၤ. အဃိန့ၣ် လါ July ထီၣ်ဝဲဒၣ် 5 သီ okay နီၤ. တလါတလါန့ၣ်လဲၤပူၤပှၤချ့မးနီၤ. တယံာ်ဘၣ်န့ၣ် တနံၤကဝံၤကဒီးလီၤ အဝဲအံၤန့ၣ် တုၤလၢနံၣ်ဖးဖီလံနီၤ. အဃိန့ၣ် ကဲအိၣ်ခိးဝဲဒၣ်ပှၤဟဲထီၣ်ခါန့ၣ် ကမၤဂီၤထးခိၣ်စဲးနီၤ. ဘၣ်ဃိတၢ်ထူးထးခိၣ်ဒီး ပှ့ၤဒိၣ်ကလံၤကဖုပသ့ၣ်တဘၣ်ဘၣ်ညါထံနီၤ. အဝဲအံၤန့ၣ်ကဲဒၣ် Dior မ့ၢ်နီၤ, Dior အဝဲန့ၣ် တၢ်ထူးထးခိၣ်ဖဲအံၤန့ၣ် တဖျၢၣ်န့ၣ် 60 ညါနီၤ. ယတဲပျးယသကိးလၢယပှ့ၤတၢ်ထူးထးခိၣ်တဖျၢၣ် 60 နီၤ, ယသကိးဒ်န့ၣ် အဝဲ အပံဒ်တမ့ၢ်ဘၣ်မ့ၢ်နီၤ, နာ်က့ပှၤညီလၢတၢ်သူကြီစ့ဘၣ်န့ၣ် အတဲဒီးနကျိၣ်အါစ့အါန့ၣ် အဝဲန့ၣ် တၢ်ယကွၢ်ဂ့ၤနီၤ. ဂီၤထီၣ်လံထံၣ်, တလိၣ်ဖူ makeup ဘၣ် ဖူထီၣ်လီၤထးခိၣ်တခါလီၤန့ၣ် မ့ၢ်သးပျီလီၤ okay. ကဲနီၤ, နၤလၢယကိးဒဲးဒီပုၢ်ဝဲၢ်သ့ၣ်, ကဲ မၤဒိၣ်ထီၣ်ကလုၢ်လီၤ. တဟါညါအံၤန့ၣ် ကတဲဝဲဒၣ်လၢအဝဲန့ၣ် တၢ်ကစီၣ်လၢအလီၤဆီအိၣ်ခံခါသၢခါမ့ၢ်နီၤ. ဒီးပထံၣ်ဝဲဒၣ်လၢ ညီနုၢ်န့ၣ်လၢအဝဲန့ၣ် Minnesota crime page န့ၣ် ပှၤပာ်ထီၣ်ဝဲဒၣ်ဒ်သိး ပှၤလၢပလံးဖီအီၣ်နီၤ လၢအမၤကမၣ်ကွီၢ်မ့ၣ်မ့ၢ်ဂ့ၤနီၤ ပှၤလၢအဝဲန့ၣ် အဝဲန့ၣ် ကွၢ်ဆၢၣ်မဲာ်တၢ်မူတၢ်ရၤနီၤ ပှၤလၢအမၤကမၣ်တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤနီၤ. ဒီး page တဝဲန့ၣ် ပထံၣ်ဝဲဒၣ်လၢအဝဲန့ၣ် ပှၤညီသးစၢ်ကျါလီၤနီၤ အသးနံၣ်အိၣ် 25 နံၣ်လီၤနီၤ အသးနံၣ်အိၣ် 25 နံၣ်လီၤ အဝဲမံၤမ့ၢ်ဝဲဒၣ် ထံပဲၣ်နီၤ ထံပဲၣ်နီၤ TEEPEH နီၤ အဝဲသးနံၣ် 25 နံၣ် ဒီးဖဲအံၤန့ၣ် တဲဒၣ်လၢ multiple active felony warrant နီၤ စံးတၢ်န့ၣ် ပလဲၤထုးထီၣ်ဝဲဒၣ်လံာ်ဖီၣ်ပျဲ လံာ်ဖီၣ်ပျဲလၢအဝဲတၢ်ကမၣ်တဘျုးခါနီၤ series of copper wire theft case နီၤ အါတက့ၢ်န့ၣ် ဘၣ်ဃးဝဲဒၣ် copper wire နီၤ ဒ်သိး မ့ၣ်အူပျံၤ မ့ၣ်အူ wire ကၠိအဘီဘီတခါန့ၣ်နီၤ တၢ်တခါန့ၣ်ကဲဝဲဒၣ် copper wire မ့ၢ်နီၤ အဃိန့ၣ် တၢ်ကဲထီၣ်သးလၢ Saint Paul တဝဲန့ၣ်လၢ ပှဲၤနံၣ်လဲၣ် ခံနံၣ်သၢနံၣ်တီၢ်ပူၤန့ၣ်နီၤ တၢ်ဟူထီၣ်သးလီၤလၢ ပှၤညီစံးဒၣ်တမ့ၢ်လၢယတဲပှၤကညီဖိဘၣ်မ့ၢ်နီၤ ပှၤဟးဃုာ်ဝဲဒၣ် မ့ၣ်အူပျံၤနီၤ copper wire တခါန့ၣ်နီၤ ဒ်သိးမ့ၣ်အူတၢၢ်သ့ၣ်လၢပှၤဆီလီၤလၢဝ့ၢ်ပူၤကျဲကပၤသ့ၣ်န့ၣ်ဧါနီၤ အဝဲသ့ၣ်လဲၤအိးထီၣ်ဝဲဒၣ်ဒီးယူၤထီၣ်ဝဲဒၣ်မ့ၣ်အူပျံၤနီၤ အိၣ်ဝဲဒၣ် copper wire ဒီကဒိၣ်ဆဲးန့ၣ်နီၤ မ့ၢ်ဃုာ်ဝဲဒၣ်ဖးသ့ၣ်ညါနီၤ တၢ်တလါအဝဲသ့ၣ်ဘၣ်ဟီနီၤ ဒီးဆါအီၣ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ အဃိန့ၣ်မ့ၢ်မတၤပှ့ၤဝဲဒၣ်တၢ်သ့ၣ်တဖၣ်န့ၣ်လဲၣ်ဒီး အဝဲသ့ၣ်က့ၤမၤဝဲဒၣ်မနုၤလဲၣ်န့ၣ်နီၤ လီၤထုးန့ၢ်သးမ့ၢ်နီၤ အဃိန့ၣ် ယကပျးန့ၢ်ဝဲဒၣ်သုနီၤ အဝဲန့ၣ် wanted နီၤ စံးတၢ်န့ၣ် အဝဲန့ၣ် ပလဲၤထုးထီၣ်ဝဲဒၣ် အဝဲန့ၣ်လံာ်ဖီၣ်ပျဲနီၤ အဝဲန့ၣ်ပလဲၤထုးထီၣ်ဝဲဒၣ်လံာ်ဖီၣ်ပျဲ အဃိန့ၣ် မဟါကနံၤန့ၣ် ပတဲဒၣ်လၢအါနီၤ ဟဲအိၣ်လၢအမဲရကၤဝဲအံၤ ဘၣ်ဘျုးဘၣ်ဆိၣ်ဂ့ၤဒိၣ်မးနီၤ လဲၤထီၣ်လဲၤထီဒိၣ်မးနီၤ နာ်က့ တၢ်သူဒီးတၢ်ဝါန့ၣ် လဲၤတဃဲၤလိာ်သးလီၤမ့ၢ်ဧါနီၤ စံးတၢ်န့ၣ် တၢ်လၢအဂ့ၤလဲၤထီၣ်လဲၤထီအိၣ်ဒီဒူၣ်အသိးန့ၣ်နီၤ အဝဲန့ၣ် ပှၤလၢလဲၤကနူၤကပၤလၢမၤကမၣ်တၢ်အိၣ်စ့ၢ်ကီးလီၤနီၤ အဃိန့ၣ် အဝဲအံၤန့ၣ်ကဲဝဲဒၣ် ကဲကပျးန့ၢ်သုမုၢ်နီၢ်စဲးနီၤ ထံပဲၣ်နီၤ မ့ၢ်သုကသ့ၣ်ညါသ့ၣ်ညါဘၣ်နီၤ ထံပဲၣ်နီၤ ယတၢ်ဆိကမိၣ်န့ၣ် ကဘၣ်ထွဲဃုာ်ဝဲဒၣ်ဒီးဒ်သိး ကဘၣ်ထွဲဃုာ်ဝဲဒၣ်ဒီး တၢ်မူၤတၢ်ဘှီးယဲနီၤ ဘၣ်မနုၤဃိလဲၣ် အါတက့ၢ်န့ၣ်လၢ ပှၤလၢအဟးဃုာ်တၢ်န့ၣ် ဘၣ်ထွဲဃုာ်ဒီး တၢ်မူၤတၢ်ဘှီးတၢ်ဂ့ၢ်တၢ်ကျိၤမ့ၢ်နီၤ အဃိန့ၣ် ပကွၢ်စးကွၢ်ဖဲဖဲအံၤန့ၣ်နီၤ အဝဲန့ၣ် Saint Paul man accused in series of copper wire theft case now facing multiple active felony warrants နီၤ felony န့ၣ် အကဲဝဲဒၣ်ကွီၢ်မ့ၣ်လၢအဒိၣ်နီၤ တၢ်မူၤတၢ်ရၤလၢအဒိၣ်န့ၣ်နီၤ တၢ်ကိးဝဲဒၣ်လၢ felony အဃိန့ၣ် နမ့ၢ်အိၣ်ဝဲဒၣ်လၢကီၢ်အမဲရကၤဝဲန့ၣ်နီၤ တၢ်မူၤတၢ်ရၤန့ၣ် အိၣ်ဝဲဒၣ်လၢအပတီၢ်ပတီၢ်မ့ၢ်နီၤ ဒ်သိး petty နီၤ စံးတၢ်န့ၣ် တစဲးတမှဲးသ့ၣ်နီၤ အဒိဒ်သိးနန့ၢ်ဘၣ်လီၤ ticket ဖိတၢ်ဖိသ့ၣ်န့ၣ် မ့ၢ်ဒၣ်လၢ တစဲးတမှဲးလီၤနီၤ ဘၣ်ဆၣ် ဒီးဒ်သိးနမ့ၢ်ဒိးန့ၢ်ဘၣ်လၢ DUI သ့ၣ်အီၤန့ၣ် ဆူၣ်ထီၣ်မ့ၢ်ဧါနီၤ, နမ့ၢ်ဒိးန့ၢ်ဘၣ်လၢအဝဲန့ၣ် felony အီၤဒ်န့ၣ် ကဲလၢအပတီၢ်ထီကတၢၢ်လံ. အဃိန့ၣ် အသးနံၣ် 25 နံၣ်ဒ်လီၤနီၤ. အဃိန့ၣ် အရ့ဒိၣ်ဝဲဒၣ်လၢနကိးမူဂ့ၤဂ့ၤနီၤ, နသးနံၣ် 25 နံၣ်ဒ်လီၤ န background မ့ၢ်အိၣ်ဒီး felony န့ၣ်နီၤ, နတၢ်ဆိၣ်ဂ့ၤအကျဲပတုာ်တဘျုးခါညါမ့ၢ်ဧါနီၤ, ခါဆူညါနတၢ်ကလဲၤထီၣ်လဲၤထီအဂီၢ်န့ၣ်နီၤ. အဃိန့ၣ်နီၤ အဝဲအိၣ်ဝဲဒၣ်လၢ Saint Paul တဝဲ, ဒီးပှၤဘၣ်မူဘၣ်ဒါတဝဲန့ၣ်နီၤ ထုးထီၣ်ဝဲဒၣ်လံာ်ဖီၣ်ပျဲနီၤ warrant ခီဖျိလၢအဝဲန့ၣ် ခိးတၢ်မၤနီၣ်ပာ်ဖျါထီၣ်ဝဲဒၣ်လၢ အဝဲတဟဲပာ်ဖျါထီၣ်ဝဲဒၣ်အသးလၢကွီၢ်ဘျီၣ်ဘၣ်နီၤ. အဃိန့ၣ် ဒီပုၢ်ဝဲၢ်နတၢ်ကမၣ်မ့ၢ်အိၣ် နမ့ၢ်ဘၣ်လဲၤလၢကွီၢ်ဘျီၣ်န့ၣ်လဲၤနီၤ. ပှၤမ့ၢ်သ့ၣ်နံၤဖးသီနၤလၢ appearance နီၤ, နဘၣ်ဟဲပာ်ဖျါထီၣ်သးန့ၣ် နကဘၣ်လဲၤ, နမ့ၢ်တလဲၤဘၣ်အီၤဒ်န့ၣ်နီၤ တၢ်ထုးထီၣ်ဝဲဒၣ်လံာ်ဖီၣ်ပျဲနီၤ, စံးတၢ်န့ၣ် warrant လၢနဖီခိၣ်သ့ဒီး ပှၤဟဲဖီၣ်နၤလၢဟံၣ်သ့ၣ်မတၤသ့ၣ်သ့လီၤနီၤ. အဃိန့ၣ် ဖဲအံၤတဝဲန့ၣ် အဝဲအတၢ်ကမၣ်တဝဲန့ၣ်နီၤ အိၣ်ဝဲဒၣ်တဘျုးခါလၢ alleged နီၤ, စံးတၢ်န့ၣ် တၢ်ပာ်တၢ်ကမၣ်လၢ copper wire theft နီၤ, ဃုာ်ဝဲဒၣ်မ့ၣ်အူပျံၤသ့ၣ်တဖၣ်န့ၣ်နီၤ, မ့ၢ်ဝံၤန့ၣ် burglary tools နီၤ, ဘျီဒ်န့ၣ် စံးတၢ်န့ၣ် ပှၤဃုာ်တၢ် ပှၤဟးဘၢၣ်ဖျိတၢ် အတၢ်ပီးတၢ်လီသ့ၣ်, ဘျီန့ၣ် control substance offense နီၤ, ဒီးကၠီၣ်ဝဲဒၣ်တၢ်မူၤတၢ်ဘှီးတၢ်န့ၣ်သ့ၣ်နီၤ, ဘၣ်ဃးဒီးတၢ်မူၤတၢ်ဘှီး offense မ့ၢ်နီၤ. အဃိသတးန့ၣ် နဘၣ်သ့ၣ်ညါလီၤနီၤ, တၢ်မူၤတၢ်ဘှီးမ့ၢ်ပၣ်ဃုာ်န့ၣ်နီၤ တၢ်ဂၤပာ်ထွဲထီၣ်ဝဲဒၣ် အပိာ်ထွဲထီၣ်ဝဲဒၣ်အခံညီဒိၣ်မးလီၤနီၤ. ဒီး အဝဲန့ၣ် အဝဲဘၣ်ကွၢ်ဆၢၣ်မဲာ်ဒၣ် three separate felony cases နီၤ, ကွီၢ်မ့ၣ်ဖးဒိၣ်န့ၣ်သၢခါတဝဲနီၤ, ဒီးဖဲအံၤတဝဲန့ၣ်နီၤ case number သ့ၣ်န့ၣ် ကွဲးလီၤဝဲဒၣ်ခဲလၢာ်နီၤ, case number န့ၣ် 62CR258387 နီၤ, ဒီးဘၣ်ကွၢ်ဆၢၣ်မဲာ်ဒၣ် first degree drug possession cocaine နီၤ, possession of burglary or theft two နီၤ, စံးတၢ်န့ၣ် အဝဲန့ၣ်တၢတခါန့ၣ်နီၤ, တၢတခါန့ၣ်နီၤ အဝဲန့ၣ် ဒီးကဲကလဲၣ် ကဲကလဲၣ်နီၤ, ဘၣ်ဃးလၢအကၠီၣ်ဝဲဒၣ်တၢ်မူၤတၢ်ဘှီးနီၤ, possession of cocaine, cocaine န့ၣ် အကဲဝဲဒၣ်ပံၤဝါမ့ၢ်ဧါနီၤ, ကၠီၣ်ဝဲဒၣ်တၢ်မူၤတၢ်ဘှီး ဒ်န့ၣ်အသိးန့ၣ် possession of burglary tool စံးတၢ်န့ၣ် တၢ်ဖိတၢ်လံၤလၢလီၤမၢ်လၢပှၤလဲၤဘၢဖျိပှၤလဲၤဃုာ်တၢ်န့ၣ် အိၣ်လၢအဝဲအိၣ်, မ့ၢ်အလဲၤဃုာ်ဝဲဧါ မ့တမ့ၢ်ဒီး အပာ်ထွဲဝဲဒၣ်ဒ်လဲၣ်ဂ့ၤသ့ၣ်န့ၣ်နီၤ, ဒ်သိးနမ့ၢ်တလဲၤ တၢ်မူၤတၢ်ရၤမ့ၢ်ကဲထီၣ်န့ၣ် ကဲအံၤ နမ့ၢ်တမ့ၢ်ဝဲဒၣ်ပှၤလၢလဲၤဃုာ်တၢ်နာ်က့အဒိ ပှၤလဲၤဃုာ်တၢ် ပှၤဟဲက့ၤကၠီၣ်ပှၤဟ့ၣ်လီၤလၢနအိၣ်ဒီး ပှၤမ့ၢ်စံးတၢ် ပှၤမ့ၢ်ထံၣ်လၢအအိၣ်လၢနအိၣ်န့ၣ် နပာ်ဃုာ်ပာ်ဂီၢ်လီၤနီၤ. အဃိသတးန့ၣ် နဘၣ်ပလီၢ်သးဒီပုၢ်ဝဲၢ်နီၤ, ရ့မူရ့သကိးန့ၣ် ဘၣ်မနုၤဃိလဲၣ် တၢ်ဖိတၢ်လံၤသ့ၣ်မ့မ့ၢ်ဒၣ်ပှၤဃုာ်ဒီးပှၤဟဲက့ၤကၠီၣ်လၢနအိၣ်ဒီး နမ့ၢ်တမ့ၢ်ပှၤလၢဃုာ်တၢ်ဒၣ်လဲာ်န့ၣ်နီၤ ပာ်ဃုာ်ပာ်ဂီၢ်ဝဲဒၣ်သ့နီၤ. အဃိန့ၣ် အဒိဒ်သိးနဟါဒီးနသကိးမ့ၢ်ဧါနီၤ, နသကိးတဝဲန့ၣ် ဆါတၢ်မူၤတၢ်ဘှီးဘၣ်သ့သ့မး နတသ့ၣ်ညါဘၣ်. ဘၣ်ဆၣ်ဒီးနဲနပိာ်ပှၤခံနီၤ, ပလံးမ့ၢ်ဖီၣ်ပှၤဒီး ပလံးမ့ၢ်စံးတၢ်အီၤန့ၣ် နဲနမ့ၢ်အိၣ်ဃူလၢပှၤကျါန့ၣ် ပှၤလိၣ်ကွီၢ်ဃုာ်ဒီးနၤလီၤ. အဃိသတးန့ၣ် သုဒံၣ်သုဖိသ့ၣ်တဖၣ်န့ၣ် သိၣ်လိသီလိအီၤလၢ ကရ့မူရ့သကိးန့ၣ် ရ့ကွၢ်ရ့ကွၢ်မ့ၢ်ဧါနီၤ. ဘၣ်မနုၤဃိ နတမၤကမၣ်တၢ်ဒၣ်လဲာ်န့ၣ် နလဲၤလၢပှၤအၢကျါန့ၣ်နီၤ ပှၤမ့ၢ်ဘၣ်တၢ်ကမၣ်န့ၣ်နီၤ ပှၤထၢနုာ်ဃုာ်နၤလီၤနီၤ. အဃိန့ၣ် အဝဲကၠီၣ်ဝဲဒၣ် တၢ်ဖိတၢ်လံၤလၢပှၤဃုာ်အဝဲန့ၣ်သ့ၣ်န့ၣ်နီၤ အိၣ်ဝဲဒၣ်လၢအစုပူၤမ့ၢ်နီၤ, ဒီးတၢ်မူၤတၢ်ဘှီးနီၤ. ဒီးခံခါတခါန့ၣ်နီၤ တၢ်မနုၤလဲၣ် second တၢ်မနုၤ degree လဲၣ် တဖျါမူနီၣ်ဘၣ် drug possession နီၤ fentanyl နီၤ. ဒီးအကၠီၣ်ခံခါတခါန့ၣ် အတၢ်မူတၢတမူန့ၣ် အကၠီၣ်ဝဲဒၣ်ပံၤဝါ, ခံမူတမူန့ၣ် အကၠီၣ်ဝဲဒၣ် fentanyl လၢအမ့ၢ်စ့ၢ်ကီးဝဲဒၣ် ကသံၣ်မူၤဘှီးတကလုာ်ဝဲလၢအမၤသံပှၤအါဒိၣ်မးနီၤ. အဃိန့ၣ်လၢပှၤကညီတဝၢပူၤတဝဲန့ၣ်နီၤ ပှၤသူၣ်ဘီၣ်သးစၢ်သံဝဲဒၣ်လၢတၢ်မူၤတၢ်ဘှီးလၢအကဲဒၣ် fentanyl န့ၣ် အိၣ်ဒီးဒူၣ်နီၤ. အဝဲန့ၣ် လၢ Saint Paul ပူၤန့ၣ် ကဲထီၣ်ဝဲဒၣ်နီၤ လၢအဘူးကတၢၢ်မၤကတဂၤန့ၣ် အသံလၢ fentanyl လီၤ အသးနံၣ်ကၠၢ်ကၠၢ်ဖိလီၤနီၤ. အဃိသတးန့ၣ် အဝဲန့ၣ် တၢ်မူခံခါတခါန့ၣ် ဟးကၠီၣ်ဝဲဒၣ် fentanyl ကသံၣ်တခါန့ၣ် ဘျီဒ်န့ၣ် ပလံးထံၣ်စ့ၢ်ကီးဝဲဒၣ်လၢအကၠီၣ်ဝဲဒၣ်တၢ်ဖိတၢ်လံၤလၢ ကဲဝဲဒၣ် ပှၤလဲၤဃုာ်တၢ်ဘျၣ်တၢ်ဒီး တၢ်လီၤမၢ်ဒီး အဝဲန့ၣ် တၢ်ဖိတၢ်လံၤတခါန့ၣ် အိၣ်လၢအစုပူၤက့နီၤ. ဘျီဒ်န့ၣ်နီၤ အဝဲဃုာ်ဝဲဒၣ် public energy or telecommunication equipment နီၤ sterilized wiring နီၤ ဒ်သိးဃုာ်ဝဲဒၣ် copper wire သ့ၣ်နီၤ. လၢ November 2025 န့ၣ် ဘၣ်တၢ်ဖီၣ်ဝဲဒၣ်တဘျီနီၤ. ဘျီဒ်န့ၣ်နီၤ အဝဲဘၣ်ကွၢ်ဆၢၣ်မဲာ်ဒၣ် first criminal complaint နီၤ တၢတခါန့ၣ် တၢ်မူၤတၢ်ရၤနီၤ. အဃိန့ၣ် Saint Paul ပလံးတဝဲန့ၣ်နီၤ report ထီၣ်ဝဲဒၣ် respond to report နီၤ စံးတၢ်န့ၣ်နီၤ လူၤပိာ်ထွဲဝဲဒၣ် ပှၤ report ထီၣ်ဝဲဒၣ်လၢ ပှၤတဂၤတဝဲနီၤ လၢအကွၢ်ဝဲဒၣ်လၢ ကွၢ်နုာ်လီၤဝဲဒၣ်လၢကါလၢအဖးဃာ်သးတခိၣ်တဝဲလၢ flashlight နီၤ ကွၢ်နုာ်လီၤဝဲဒၣ်လၢ dummy မ့ၢ်နီၤ လီၢ်ဆိမ့ၢ်နီၤ အဃိန့ၣ် ကမ့ၢ်လၢတၢ်ခံဂၤယဲနီၤ ဒီးမ့ၢ်တၢ် Saint Paul သ့ၣ် Minneapolis သ့ၣ်န့ၣ် ပှၤဃုာ်ကါသ့ၣ်နီၤ ပှၤဃုာ်တၢ်လၢကါပူၤသ့ၣ်န့ၣ် ကဲထီၣ်ဝဲဒၣ်အါမးအဃိသတးန့ၣ် ပှၤတဲဒၣ်လၢနတၢ်ဖိတၢ်လံၤလၢအလုၢ်အပှ့ၤမ့ၢ်အိၣ်န့ၣ် တဘၣ်ပာ်လၢကါပူၤတဂ့ၤမ့ၢ်ဧါနီၤ ဒ်သိးပှၤမ့ၢ်ထံၣ်န့ၣ် ပှၤမၤဟးဂီၤနကါသ့ၣ်မတၤသ့ၣ်သ့မ့ၢ်ဧါနီၤ ဒီးဒ်န့ၣ် ဖဲလၢပလံးတဝဲန့ၣ်နီၤ ဃိထံသ့ၣ်ညါတၢ်ဆၢကတီၢ်တဝဲန့ၣ်နီၤ အဝဲတဝဲန့ၣ်နီၤ အစံၣ်ဝဲဒၣ်နီၤ ပလံး ပလံးတဝဲန့ၣ် လူၤဖီၣ်ဝဲဒၣ်အီၤနီၤ ran from a street light into nearby backyard နီၤ လဲၤစံၣ်နုာ်ဝဲဒၣ်လၢပှၤဟံၣ်လီၢ်ခံ ဘျီဒ်န့ၣ်နီၤ တချုးလၢပလံးဖီၣ်န့ၢ်ဒံးဘၣ်နီၤ ပလံးတဲဝဲဒၣ်လၢ အဝဲဟးကၠီၣ်ဝဲဒၣ် pliers နီၤ ဒ်သိးပှၤသံၣ်ဝဲဒၣ် wire ကၠိသ့ၣ် ဘျီဒ်န့ၣ် wire cutter နီၤ အဝဲန့ၣ် ထးရံၣ်လၢပှၤသံၣ်ဝဲဒၣ် အဝဲန့ၣ်မ့ၣ်အူပျံၤကၠိသ့ၣ်နီၤ ဘျီဒ်န့ၣ် burglary tools from him နီၤ အကဲဒၣ်ဒ်သိး အကၠီၣ်ဝဲဒၣ်တၢ်ဖိတၢ်လံၤလၢ ပှၤမ့ၢ်လဲၤဘၢၣ်ဖျိပှၤဟံၣ် ပှၤမ့ၢ်ဃုတၢ်ဘျၣ်တၢ်ပှၤသူဝဲဆၢန့ၣ်နီၤ အဃိသတးန့ၣ် အကၠီၣ်ဝဲဒၣ်တၢ်ဖိတၢ်လံၤဆၢန့ၣ်နီၤ ဒီးတလါဝံၤအလီၢ်ခံတဝဲန့ၣ်နီၤ ပလံးတဝဲန့ၣ်နီၤ ဘၣ်တၢ်ပျၢ်လီၤကဒီးဝဲဒၣ်အီၤနီၤ လၢတဲဒၣ်လၢပှၤထံၣ်ဝဲဒၣ်လၢပှၤဃုဝဲဒၣ်မ့ၣ်အူပျံၤလၢ Jasmine Avenue ဖဲန့ၣ်ဧါနီၤ အဝဲန့ၣ် ဒီးပလံးလဲၤဝဲဒၣ်နီၤ ဒီးပလံးတဝဲန့ၣ်နီၤ ဖီၣ်န့ၢ်ကဒီးဝဲဒၣ် ဖးပဲၣ်တဝဲနီၤ ဘျီန့ၣ် ပှၤလဲၤထၢနုာ်ဝဲဒၣ်လၢဃိာ်ပူၤတဝဲနီၤ ဒီးအဝဲတၢ်ထံၣ်န့ၢ်ဝဲဒၣ်လၢအကၠီၣ်ဝဲဒၣ် fentanyl တဝဲ အိၣ်ဝဲဒၣ်လၢအစ့ဒၢပူၤနီၤ အဃိသတးန့ၣ် ဒီပုၢ်ဝဲၢ် ပလံးမ့ၢ်ဖီၣ်နၤလၢတၢ်ဂ့ၢ်တမံၤ ဒီးမ့ၢ်ထံၣ်န့ၢ်ဝဲဒၣ်နကၠီၣ်ဝဲဒၣ်တၢ်မူၤတၢ်ဘှီးန့ၣ် ကဲထီၣ်တၢ်ဂ့ၢ်ခံမံၤတမံၤလံမ့ၢ်ဧါနီၤ အဃိန့ၣ် တဘျီတခီၣ်န့ၣ် ပလံးဖီၣ်နၤတဘျီသ့ၣ်န့ၣ် နဘၣ်လိာ်ကွီၤ နဘၣ်ကွၢ်ဆၢၣ်မဲာ်ဒၣ်တၢ်မူၤတၢ်ရၤသ့ဝဲဒၣ် အါန့ၢ်ဒံးခံမံၤသၢမံၤသ့ အဒိဒ်သိး နအီသံးမူၤ နနီၣ်ကါ နတဲာ်ဘၣ်ဝဲဒၣ် အဝဲန့ၣ် မ့ၣ်အူတၢၢ်နီၤ နမၤဟးဂီၤတၢ်နီၤ နတဲာ်ဘၣ်ပှၤညီ ပှၤဘၣ်ဒိ ပှၤသံအန့ၣ် တၢ်မူၤရၤတဘျုးခါလံနီၤ နတၢ်မူၤန့ၣ် ကမ့ၢ်ဝဲဒၣ်လၢ နအီသံးမူၤနီၣ်ကါတခါမ့ၢ်ဧါ ဒီးနကၠီၣ်တၢ်မူၤတၢ်ဘှီးတခါနီၤ နကၠီၣ်ဝဲဒၣ်သံဒ်သိး ဘံယၤသ့ၣ်မတၤသ့ၣ်မ့ၢ်အိၣ်ကန့ၣ်န့ၣ် ကမ့ၢ်ဝဲဒၣ်တခါ ဘျီန့ၣ်သၢခါတခါန့ၣ် နမၤဟးဂူာ်ဟးဂီၤတၢ်လွံၢ်ခါတခါန့ၣ် နတဲာ်တၢ်နီၤ အဝဲန့ၣ် ပှၤဘၣ်ဒိဧါ ပှၤသံဧါနီၤ တၢ်မူၤတၢ်ရၤန့ၣ် ပိာ်ထွဲထီၣ်အခံဒီဒူၣ်နီၤ အဃိန့ၣ် ပလီၢ်သးနီၤ နဆိကမိၣ်လီၤဝဲနီၤ အီပၠီၤဒိဘံယၤ ခံကိၢ်သၢကိၢ်စံၣ်လီၤဟါနီၤ လၢန့ၣ်န့ၣ်နီၤ အဝဲန့ၣ် နဘၣ်ပိာ်ထွဲထီၣ်ခံဝဲဒၣ် consequence န့ၣ် ဒီဒူၣ်မးနီၤ အဃိန့ၣ် ပကဲပှၤကညီဖိန့ၣ် ပဘၣ်မၤလိသး consequence နီၤ စံးတၢ်န့ၣ် နမ့ၢ်မၤတၢ်ဝဲအံၤန့ၣ် တၢ်မနုၤကပိာ်ထွဲထီၣ်အခံလဲၣ်န့ၣ် နကဘၣ်ဆိကမိၣ်ဆိနီၤ နာ်က့အါတက့ၢ်တၢ် ပှၤမ့ၢ်သူကသံၣ်မူၤဘှီးသ့ၣ် ပှၤမ့ၢ်အီသံးသ့ၣ်န့ၣ် အဆိကမိၣ်တၢ်တထီၣ်လၢၤ တဘၣ်လၢၤဘၣ်မ့ၢ်ဧါ လၢတၢ်န့ၣ်အဃိန့ၣ် အရ့ဒိၣ်ဝဲဒၣ်လၢနကါရှဲကသံၣ်မူၤဘှီးသ့ၣ်တဖၣ်န့ၣ်နီၤ သံအိၣ်ဂၤအိၣ်သ့ၣ်မးနီၤ ဒီး အဝဲန့ၣ် ပလံးထၢနုာ်ဝဲဒၣ်လၢဃိာ်ပူၤန့ၣ် ပလံးထံၣ်န့ၢ်ကဒီးအကၠီၣ်ဝဲဒၣ် fentanyl တဝဲနီၤ ဘျီဒ်န့ၣ် ဖးပဲာ်တဝဲန့ၣ်နီၤ အတဲဝဲဒၣ်လၢ ဟးပိာ်ဝဲဒၣ်ပှၤခံနီၤ လၢပှၤလၢအဟးဃုာ်ဝဲဒၣ်မ့ၣ်အူပျံၤ ဒီးဆါအီၣ်ဝဲဒၣ်နီၤ ဒီးအတဲဝဲဒၣ်လၢအဝဲန့ၣ်မ့ၢ်ဒၣ်ဆိကတၢၢ်တဘျီလၢအဝဲမၤဝဲဒၣ်နီၤ အဃိသတးန့ၣ်နထံၣ်ဧါနီၤ အဝဲတဃုာ်ဘူးတၢ်နီတဘျီဘၣ်မ့ၢ်ဧါနီၤ ဟးပိာ်ဝဲဒၣ်ပှၤခံ ပှၤဃုာ်ဒၣ် အဝဲအီၣ်တၢ်မူၤတၢ်ဘှီသ့ၣ်ညါဘၣ်နီၤ အကၠီၣ်ဝဲဒၣ် fentanyl ဒီးပှၤကွဲးန့ၢ်လွဲန့ၢ်အပိာ်ပှၤခံဒီးနီၤ ကဲထီၣ်ဃုာ်ဝဲဒၣ်လီၤနီၤ အဃိသတးန့ၣ် တၢ်လိာ်ကွီၢ် လိာ်ဘၢလိာ်ကွီၢ်ဝဲဒၣ်အီၤန့ၣ်နီၤ ပလံးတဝဲန့ၣ် report ထီၣ်ဝဲဒၣ်လၢ အဝဲ လၢ Wilson Avenue ဖဲန့ၣ်စ့ၢ်ကီးနီၤ ပလံးဖီၣ်န့ၢ်ကဒီးတဘျီနီၤ အဃိန့ၣ် ပလံးထံၣ်န့ၢ်ဝဲဒၣ်လၢအဝဲန့ၣ် မ့ၣ်အူတၢၢ်ဟးဂီၤဝဲဒၣ်တဘျုးဘိနီၤ ဘျီဒ်န့ၣ် ထံၣ်စ့ၢ်ကီးဝဲဒၣ်လၢမ့ၣ်အူပျံၤတဝဲန့ၣ်နီၤ ဘၣ်တၢ်ကူးဝဲဒၣ် ဘၣ်တၢ်တံာ်တဲာ်ဝဲဒၣ်အကန့ၣ်သ့ၣ်မးနီၤ ပလံးထံၣ်ဝဲဒၣ်နီၤ အဃိန့ၣ် အဝဲဟးကၠီၣ်ဝဲဒၣ်တၢ်ဖိတၢ်လံၤလၢတၢ်တံာ်တဲာ်ဝဲဒၣ်မ့ၣ်အူပျံၤသ့ၣ်နီၤ ဘျီဒ်န့ၣ် တၢ်ဖီၣ်န့ၢ်ဝဲဒၣ်ခံဘျီသၢဘျီညါနီၤ တကးဒံးဘၣ်န့ၣ်နီၤ လၢပလံးဃိထံသ့ၣ်ညါတၢ်တဝဲန့ၣ်နီၤ တဲဒၣ်လၢဖးပဲာ်အနီၢ်ကစၢ်ဒ်န့ၣ် တဲဒၣ်လၢသးတမၤဘၣ်နီၤ နာ်က့သ့ၣ်အီၤဒ်န့ၣ် တဲဒၣ်ဒ်သိးပလံးစ့ၢ်ကွၢ်ဒၣ်န့ၣ် ပလံးထံၣ်ဝဲဒၣ် DNA မးနီၤ အဃိန့ၣ် တဘျီခီနတဲလၢပှၤတထံၣ်ထွဲဘၣ်အဃိန့ၣ် တဲလၢနတမၤဘၣ်နာ်က့သ့ၣ်န့ၣ်နီၤ, န DNA နီၤ, စံးတၢ်န့ၣ် နလဲၤဖံးဘၣ်ဖီၣ်ဘၣ်နီၤ, နစုနကပၢၤထံအဃံၣ်မူသ့ၣ်န့ၣ် ပှၤစံးန့ၣ်ဖျါထီၣ်လီၤနီၤ. အဃိသတးန့ၣ် မ့ၢ်ဖျါထီၣ်လၢနၤဒီးကဲနတၢ်ကမၤလီၤမ့ၢ်ဧါနီၤ. အဃိန့ၣ် တၢ်စံးဝဲဒၣ်လၢအဝဲတလဲၤပာ်ဖျါထီၣ်ဝဲဒၣ်အသးလၢကွီၢ်ဘျီးဘၣ်နီၤ, ကလၢလါမၤရှး 13 သီ, လါမၤရှး လါအ့ဖြ့ၣ် 9 သီနီၤ, အဝဲဘၣ်လဲၤပာ်ဖျါထီၣ်သးန့ၣ် တလဲၤပာ်ဖျါထီၣ်ဝဲဒၣ်ဘၣ်အဃိန့ၣ်နီၤ, Ramsey County Sheriff Office တဝဲန့ၣ်နီၤ, အဝဲသ့ၣ် ပာ်လီၤဃာ်ဝဲဒၣ်ထံပဲာ်နီၤ, အမံၤလၢထံပဲာ်နီၤ, ထံပဲာ်ဧါ, ထံပဲာ်ဧါ, ထံပဲာ်, ထံပဲာ်ဧါယဲနီၤ, အဝဲန့ၣ် ပလံးထုးထီၣ်ဝဲဒၣ်လံာ်ဖီၣ်ပျဲနီၤ. အဃိန့ၣ် ယဆိကမိၣ်မ့ၢ်အကစၢ်တဝဲန့ၣ် မ့ၢ်အဟးတပီၣ်ကျိၤပီၣ်ကျဲကန့ၣ်ဒီး အတခဲဘၣ်ဟီဧါနီၤ, မ့ၢ်လၢအဝဲန့ၣ် အသူတၢ်မူၤတၢ်ဘှီဒီး အတနီၣ်သူၣ်နီၣ်သးဘၣ်နီၤ, တဲတဘၣ်ဘၣ်နီၤ. နာ်က့သ့ၣ်န့ၣ်နီၤ ဒီပုၢ်ဝဲၢ်နီၤ, သူၣ်ဘီၣ်သးစၢ်ဒ်လီၤနီၤ, ခါဆူညါန့ၣ် အိၣ်ဒီဒူၣ်နီၤ, အမ့ၢ်ဘှီလီၤက့ၤအသးခဲအံၤန့ၣ် တၢ်ဆၢကတီၢ်အိၣ်လၢအဂီၢ်လီၤမ့ၢ်ဧါနီၤ. ကဲလဲၤထီၣ်ကွံာ်ခီနီၤ, တၢ်ကမၤသ့ၣ်မတၤသ့ၣ်န့ၣ်နီၤ, တၢ်လၢဘၣ်လီၤဝဲနီၤ, မ့ၢ်ဘၣ်လီၤလၢဃိာ်မနုၤမတၤန့ၣ် မၤဝံၤမၤတဲာ်ခဲလၢာ်နီၤ. ဘှီထီၣ်က့ၤတၢ်အိၣ်မူလၢအသီသ့ဒ်လီၤမ့ၢ်နီၤ, ယကွၢ်ဒီးအဝဲန့ၣ် ပှၤကညီမုၢ်နီၢ်တဂၤလီၤဒီး မိၢ်ပၢ်သ့ၣ်နာ်က့သ့ၣ် ကအဲၣ်ဒိး အဲၣ်ဒိးလၢအဒံၣ်ဖိဂ့ၤကိးဂၤဒဲးလီၤမ့ၢ်ဧါနီၤ. အဃိန့ၣ် ဆၢမုၢ်လၢ်လၢ အဝဲပှၤထုးထီၣ်လံာ်ဖီၣ်ပျဲလံနာ်က့သ့ၣ်န့ၣ် နကစၢ်မ့ၢ်လဲၤ surrender နီၤ, နကစၢ်မ့ၢ်လဲၤဟ့ၣ်လီၤသးန့ၣ်နီၤ, အဝဲန့ၣ် ဂ့ၤလီၤမ့ၢ်နီၤ. စံးတၢ်န့ၣ် နသ့ၣ်ညါလၢ ပလံးထုးထီၣ်လံာ်ဖီၣ်ပျဲလံ တလိၣ်နအိၣ်ခိးတုၤလၢပှၤဖီၣ်နၤဘၣ်နီၤ, နကစၢ်တဝဲန့ၣ် လဲၤပာ်ဖျါထီၣ်နသးသ့သ့လီၤမ့ၢ် နထံၣ်ဧါ. မ့ၢ်န့ၣ် ပှၤကဒၢနုာ်နၤလၢဃိာ်တသီခံသီ ပှၤပျၢ်လီၤက့ၤနၤဒီး ပှၤဟ့ၣ်နၤခိးဒဲးဒီး နလဲၤထီၣ်ခိးမ့ၢ်နီၤ. အဃိန့ၣ် အဝဲမ့ၢ်မၤပိာ်ထွဲဝဲဒီး မ့ၢ်မၤပှဲၤက့ၤဝဲဒီး မ့ၢ်လီၤက့ၤအဒ့ၣ်ကမၣ်စဲအံၤနီၤ, စံးတၢ်န့ၣ် တၢ်ကမၣ်လၢအမၤကမၣ်ဝဲဒီး ဘၣ်ကွၢ်ဆၢၣ်မဲာ်ဝဲဒၣ်ဒ်လဲၣ်ဒ်လဲၣ်မ့ၢ်နီၤ, ဝံၤဒီးမ့ၢ်သူၣ်ထီၣ်က့ၤအတၢ်အိၣ်မူအသီန့ၣ်သ့လီၤမ့ၢ်နီၤ. အဃိန့ၣ် တၢ်လၢပကဲပှၤကညီန့ၣ် ပမၤကမၣ်ဘူးတၢ်ကိးဂၤဒဲးလီၤနီၤ, မ့ၢ်ဧါနီၤ. ဘၣ်ဆၣ်ဒီးပမၤကမၣ်တၢ်ခါန့ၣ် ပမၤကမၣ်လီၤ, ပမ့ၢ်ဘှီက့ၤသးဒီး အဝဲန့ၣ် ပကဲထီၣ်ပှၤဂ့ၤတဂၤလီၤမ့ၢ်နီၤ. အဃိန့ၣ် ဆၢမုၢ်လၢ်လၢဖးပဲၣ်တဝဲန့ၣ် အဝဲကဆီတလဲက့ၤဝဲဒၣ် အကစၢ်တၢ်အိၣ်မူတဝဲမ့ၢ်နီၤ. ကဲ ဒီပုၢ်ဝဲၢ်နီၤ, ယကစဲတဲပၠးဝဲဒၣ်သုအသီတခါဝဲအံၤ မိၣ်သးအီထံညါနီၤ, ကအီထံကဲ ယၤလူၤဃုထံ ကဲ ခံခါတခါန့ၣ်နီၤ, မဟါကတနံၤန့ၣ် ယတဲဘၣ်ဃးဝဲဒၣ်လၢအပူၤကွံာ်ခံနံၤနီၤ, ယတဲဘၣ်ဃးဝဲဒၣ်လၢ Ohio ဖဲန့ၣ်တဝဲန့ၣ် ပလံးတဝဲန့ၣ် အဝဲကလဲၤဃိထံသ့ၣ်ညါဒၣ်တၢ်ဂ့ၢ်တမံၤ ဘၣ်ဆၣ်ဒီး ထံၣ်န့ၢ်ဝဲဒၣ်နီၤ, တၢ်မၤသးလၢအဝဲန့ၣ် ဟံၣ်တဖျၢၣ်တဝဲန့ၣ် ဟံၣ်တဖျၢၣ်တဝဲန့ၣ် ပှၤဒီမါဝၤဝဲဒၣ်ခံဂၤနီၤ, အဝဲအံၤန့ၣ် အဒီမါဝၤ, ဒီးပှၤဒီမါဝၤခံဂၤအံၤန့ၣ်နီၤ, အပိာ်ခွါဝဲအံၤန့ၣ်နီၤ, အမိၢ်အပၢ်နီၤ, အိၣ်စ့ၢ်ကီးဝဲဒၣ်ဖဲန့ၣ်နီၤ, စံးတၢ်န့ၣ် ပှၤဒိၣ်တုာ်ခိၣ်ပှဲၤခဲလၢာ်န့ၣ်လွံၢ်ဂၤ, ဒီးဟံၣ်တဖျၢၣ်ဝဲအံၤန့ၣ် ပှၤဖိသၣ်အိၣ်ဝဲဒၣ် 16 ဂၤညါ, ဒီးပှၤဖိသၣ်သ့ၣ်တဖၣ်န့ၣ်နီၤ, ဘၣ်တၢ်ပာ်အီၤန့ၣ် ဘၣ်အၢဘၣ်သီနီၤ, လီၤဃူလီၤဃီၤနးဒိၣ်န့ၢ်ဒံးလၢပှၤအိၣ်လၢထံကီၢ်လၢအဖှီၣ်ကတၢၢ်ဒံး, အဃိသတးန့ၣ်နီၤ, ပလံးတဝဲန့ၣ်နီၤ, စံးတၢ်န့ၣ် တီဖျါထီၣ်ဝဲဒၣ်တၢ်ဂ့ၢ်ဝဲဒီးတၢ်လိာ်ကွီၢ်ဝဲဒၣ် ပှၤဒိၣ်တုာ်ခိၣ်ပှဲၤလွံၢ်ဂၤဝဲအံၤနီၤ, ဖိသၣ်သ့ၣ်တဖၣ်ဒ်န့ၣ်နီၤ, ပလံးကက့ၤကၠီၣ်ဝဲဒၣ်နီၤ, စံးတၢ်န့ၣ် state မ့ၢ်နီၤ, ပဒိၣ်ပပှၢ်တဝဲကမၤန့ၢ်ဝဲဒၣ်လီၤ. ဘၣ်ဆၣ်ဒီးတၢ်လၢအမၤသးန့ၣ် လီၤစဲးဝံၤစါဝဲဒၣ်န့ၣ်နီၤ, နကွၢ်စးဝဲတၢ်ပိာ်မုၣ်တဂၤအံၤနီၤ, နကွၢ်ဆိအဂီၤနီၤ, ယပျးန့ၢ်သု okay နီၤ, ဒီးအဝဲမံၤမ့ၢ်ဒၣ် Elizabeth နီၤ, ဒီး ဒီပုၢ်ဝဲၢ် တၢ်လၢကီၢ်အမဲရကၤဝဲအံၤန့ၣ်နီၤ, ပတဲဝဲဒၣ်နီၤ, အမဲရကၤမ့ၢ်ထံကီၢ်လၢအလဲၤထီၣ်လဲၤထီနာ်က့သ့ၣ်န့ၣ်နီၤ, ပှၤလၢအအိၣ်မူလၢ ယကတဲဒ်လဲၣ်နီၤ, ပှၤလၢအအိၣ်မူလၢအတဂၤတၢ်န့ၣ်အိၣ်ဒီဒူၣ်နီၤ, ဒီး case တခါအံၤန့ၣ်နီၤ, လီၤကမၢကမၣ်နီၤ, ပလံးလဲၤထံၣ်ဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်နီၤ, 16 ဂၤနီၤ, အသးနံၣ်န့ၣ်ယါနီၤ, အသးနံၣ်န့ၣ်အိၣ်ဝဲဒၣ် 1 နံၣ်ဘျဲၣ်နီၤ, 1 နံၣ်ဘျဲၣ် 2 နံၣ်နီၤ, 2 နံၣ်န့ၣ်အတဃံးနီၤ, ကစၢ်ဧၢ, အဖိန့ၣ်ယါ ဒီပြၢၣ်လီၤ. ဘျီန့ၣ်ပှၤဖိသၣ် 16 ဂၤဝဲအံၤန့ၣ်နီၤ, ပှၤတဂၤဝဲအံၤလီၤအိၣ်ဖျဲၣ်ထီၣ်ဝဲဒၣ်နီၤ, ပှၤတဂၤဝဲအံၤလီၤအိၣ်ဖျဲၣ်ထီၣ်ဝဲဒၣ် ဖိသၣ် 16 ဂၤ, ယကွၢ်စးဝဲအံၤ အသးနံၣ်ဝဲအံၤန့ၣ်နီၤ, အအိၣ်ဝဲဒၣ်တနံၣ်ဘျဲၣ်န့ၣ် ခံဂၤနီၤ, စံးတၢ်န့ၣ် အတဃံၣ်မ့ၢ်နီၤ, အအိၣ်တနံၣ်ဘျဲၣ်န့ၣ်ခံဂၤနီၤ, ဘျီအအိၣ်ဝဲဒၣ် 2 နံၣ်န့ၣ် ခံဂၤအတဃံၣ်နီၤ, ဘျီဒ်န့ၣ် အအိၣ်ဝဲဒၣ် 4 နံၣ်န့ၣ် ခံဂၤအတဃံၣ်နီၤ, ဖဲန့ၣ်ခဲလၢာ်ပှဲၤဂၤလံလဲၣ်, နံၣ်လ့ဆီနီၤ, ဃုဂၤလံနီၤ, ဃုဂၤ, ဒီးအိၣ်ဝဲဒၣ် 5 နံၣ်တဂၤ, 6 နံၣ်တဂၤ, 8 နံၣ်တဂၤ, အနံၣ် 10 တဂၤ, 11 နံၣ်တဂၤ, 13 နံၣ်တဂၤ, 14 နံၣ်တဂၤ, 15 နံၣ်တဂၤ, 16 နံၣ်တဂၤ, 18 နံၣ်တဂၤ. ကစၢ်ဧၢနီၤ, ဖိသၣ်ဒီပြၢၢ်န့ၣ်နီၤ, အက့ၤဝဲဒၣ် ပှၤတဂၤအံၤအဖိလဲလဲလီၤ. ဖိသၣ်ဒီပြၢၢ်န့ၣ်နီၤ က့ၤဝဲဒၣ်ပှၤတဂၤဝဲအံၤအဖိလဲလဲလီၤ. ကစၢ်ဧၢနီၤ, အိၣ်ဖျဲၣ်ထီၣ်ညါဝဲဒၣ် ပှၤဖိသၣ် 16 ဂၤညါနီၤ, ယအိၣ်ဖျဲၣ်ထီၣ်ခံဂၤမးန့ၣ်နီၤ, ယီၢ်ဒ့ကကၢ်လီၤနီၤ. တၢ်တဂၤအံၤန့ၣ် အသးနံၣ်အိၣ်ဆံးအါလဲၣ်သ့ၣ်ညါ, အသးနံၣ်အိၣ် 33 နံၣ်လီၤ. အိၣ်ဖျဲၣ်ထီၣ်ဒၣ်ဖိ 16 ဂၤညါနီၤ. အဃိန့ၣ်နီၤ ခဲအံၤဒ်န့ၣ်နီၤ တၢ်လိၣ်ကွီၢ်ဝဲဒၣ် တၢ်လိၣ်ကွီၢ်ဝဲဒၣ်အီၤမ့ၢ်ဧါနီၤ, တၢ်လိၣ်ကွီၢ်ဝဲဒၣ်နာ်က့သ့ၣ်အီၤဒ်န့ၣ် internet အိၣ်န့ၣ်နီၤ, ပှၤအါဂၤအီၤဒ်န့ၣ် တဲဒၣ်လၢ တၢ်ပိာ်မုၣ်ဝဲအံၤန့ၣ်နီၤ ကမ့ၢ်စ့ၢ်ကီးပှၤလၢအတူၢ်ဘၣ်တၢ်အကွၢ်ဆၢၣ်မဲာ်တၢ်နီၤ, အကဲစ့ၢ်ကီးဒၣ် victim နီၤ, စံးတၢ်န့ၣ် ပှၤလၢ ဘၣ်တၢ်မၤဆူၣ်မၤနၢၤ မၤနးအီၤကၢ်န့ၣ်နီၤ, ဒီးအဝဲအဝၤနီၤ, အဝၤဝဲအံၤန့ၣ် အိၣ်ဝဲဒၣ် 36 နံၣ်နီၤ, ဒီးတၢ်ကဲထီၣ်သးဖဲအံၤန့ၣ်နီၤ ကွၢ်စးဝဲနီၤ, တဲဒၣ်လၢအဝဲန့ၣ် 2008 ဖဲန့ၣ်န့ၣ်နီၤ, Gary Snyder Junior နီၤ, စံးတၢ်န့ၣ် တၢ်ပိာ်ခွါတဂၤဝဲအံၤနီၤ, တၢ်ပိာ်ခွါတဂၤအံၤန့ၣ် အမံၤမ့ၢ်ဒၣ် Gary Snyder Junior တဝဲနီၤ, ဒီးတၢ်ပိာ်မုၣ်ဝဲအံၤန့ၣ်နီၤ အမံၤမ့ၢ်ဝဲဒၣ် Elizabeth နီၤ, Elizabeth တဝဲနီၤ, အဝဲသ့ၣ်န့ၣ်နီၤ ဖျီဝဲဒၣ်သးနီၤ လၢ West Virginia ဖဲန့ၣ်တဝဲ, ဒီး ဒီပုၢ်ဝဲၢ်ကီၢ်စဲၣ်တနီၤတဝဲန့ၣ် တလိၣ်ဝဲဒၣ်နသးနံၣ်ပှဲၤဒၣ် 16 နံၣ်, တလိၣ်ဝဲဒၣ်နသးနံၣ်ပှဲၤဝဲဒၣ် 18 နံၣ်ဘၣ်, နဖျီသးသ့လီၤ. ဘၣ်ဆၣ်ဒီးနမိၢ်နပၢ်ဒၣ်ဝဲန့ၣ် ကဘၣ် sign လီၤဝဲဒၣ်မံၤနီၤ. အဃိန့ၣ် အဖျီသးဖဲန့ၣ်ဆၢကတီၢ်န့ၣ် တၢ်ပိာ်ခွါဝဲအံၤန့ၣ် အိၣ်ဝဲဒၣ် 18 နံၣ်, 18 နံၣ်, okay. တၢ်ပိာ်မုၣ်အိၣ်ပှဲၤနံၣ်လဲၣ်, အိၣ်ဝဲဒၣ် 15 နံၣ်ဒ်လီၤဖဲန့ၣ်ခါန့ၣ်နီၤ. အဃိန့ၣ် မ့မ့ၢ်လၢဒဲကဝီၤပူၤသ့ၣ်န့ၣ်နီၤ ပှၤအိၣ် 12 နံၣ် 13 နံၣ်နီၤ ဟံးဝၤနီၤ ဖိအိၣ်သ့ၣ်န့ၣ်နီၤ နထံၣ်ဘူးဘၣ်လီၤမ့ၢ်ဧါနီၤ. ဘၣ်ဆၣ်ဒီးလၢကီၢ်အမဲရကၤန့ၣ် နတဆိကမိၣ်လၢတၢ်ကကဲထီၣ်ဘၣ်နာ်က့သ့ၣ်န့ၣ်နီၤ အဝဲဟံးဝၤဖဲန့ၣ်တဝဲနီၤ တဲဒၣ်လၢလီၤဂာ်ဝဲဒၣ်လၢအမိၢ်အပၢ်တဝဲနီၤ Gary Lee Snyder ဒီး Christian White Snyder for Gary Junior နီၤ. တၢ်ပိာ်မုၣ်အမိၢ်အပၢ်တဝဲန့ၣ် sign လီၤဝဲဒၣ်မံၤနီၤ စံးတၢ်န့ၣ် sign လီၤန့ၢ်ဝဲဒၣ်လၢအဖိမုၣ်ကဖျီသးသးနီၤ. ဒီးတၢ်စံးဝဲဒၣ်နီၤ Elizabeth Ann Russell နီၤ အဝဲအမံၤတဝဲန့ၣ် Elizabeth Ann Russell ဘၣ်ဆၣ်ဒီးအဟံးဝၤဝံၤအီၤန့ၣ် အဘၣ်ဟံးန့ၢ်ဝဲဒၣ်အဝၤမံၤလီၢ်ခံအီၤန့ၣ် အမံၤကဲထီၣ်ဝဲဒၣ် Elizabeth Snyder မ့ၢ်ဧါနီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲထီၣ်ဒံးဒၣ်ဃိးတီၤဒံးလီၤ. ဃိးတီၤလီၤ. ဘျီန့ၣ်အဟံးဝၤဒ်န့ၣ်နီၤ အဟးထီၣ်ကၠိနီၤ. ဘျီဒ်န့ၣ်နီၤ တဲဝဲဒၣ်နီၤ တချုးဒံးအဟံးဝၤဒံးခါဘၣ်ဒၣ်လဲာ်န့ၣ် အဖိအိၣ်လံ လၢအအိၣ် 13 နံၣ်. ကစၢ်ဧၢနီၤ ယတဲသုတတီလီၤ. သုအိၣ် 13 နံၣ် သုတ့ဖိသ့ဧါ. ယအိၣ် 13 နံၣ်ခါ ယတ့ဖိတသ့ဘၣ်. အဃိန့ၣ် ပှၤလၢထီၣ်ပှၤဆိဆိန့ၣ် တ့ဖိကလဲၣ်. ယအိၣ် 19 နံၣ်ဘၣ်န့ၣ် ယစံးပာ်လိာ်သးလၢယတဲတီ ယတ့ဖိတသ့ဘၣ် ယက့ၤခီလီၤ. အဃိန့ၣ် အအိၣ် 13 နံၣ်ခါန့ၣ် အဖိအိၣ်တဂၤလံ. Okay နီၤ. ဘျီဒ်န့ၣ်နီၤ တဲဝဲဒၣ်လၢ အဝဲ တဲဝဲဒၣ်လၢ အဖိဆိကတၢၢ်တဂၤန့ၣ် အိၣ်ဖျဲၣ်ဝဲဒၣ်လၢအဝဲ 13 နံၣ်နီၤ. ကစၢ်ဧၢ တၢ်န့ၣ် ပှၤညီလၢတထံၣ်မုၢ်ထံၣ်လါအီၤနီၤ အလူၤဟဲတဘျီဃီဒီး အတ့ဖိလီၤမ့ၢ်နီၤ မ့ၢ်ဘၣ်တဲတတီန့ၣ်နီၤ. ဘျီဒ်န့ၣ်နီၤ လၢအဝဲန့ၣ် အဝဲဟံးဝၤခါန့ၣ် အိၣ် 18 နံၣ်နီၤ. စံးတၢ်န့ၣ် အဖျီသးခါမ့ၢ်နီၤ အအိၣ် 18 နံၣ်ဒီး ခံလါဝံၤအလီၢ်ခံန့ၣ်နီၤ အဝဲအိၣ်ဖျဲၣ်ဝဲဒၣ်အဖိခံဂၤတဂၤန့ၣ်နီၤ. ဘျီဒ်န့ၣ်နီၤ အဝဲအိၣ်ဖျဲၣ်ဝဲဒၣ်အဖိတဂၤတဂၤနီၤ လၢအဝဲန့ၣ် state ပာ်ဖျါထီၣ်ဝဲဒၣ်န့ၣ်နီၤ တဲဒၣ်လၢ ခဲခဲအံၤတဝဲန့ၣ်နီၤ အဖိတဝဲန့ၣ် ခဲလၢာ်န့ၣ် 16 ဂၤညါ 16 ဂၤညါနီၤ. အဃိသတးန့ၣ် ဒီပုၢ်ဝဲၢ်နီၤ တၢ်ပိာ်မုၣ်တဂၤအံၤန့ၣ်နီၤ အဟံးဝၤတခါန့ၣ် အဟံးဝၤတခါန့ၣ် အဝဲအသးနံၣ်အီၤဒ်န့ၣ်နီၤ အိၣ်ဒံးလီၤဒၣ် အိၣ်ဒံးလီၤဒၣ် 15 နံၣ်လီၤနီၤ. အိၣ်ဒံးလီၤဒၣ် 15 နံၣ်လီၤနီၤ. ဒီးအဖိဖျဲၣ်လံအီၤန့ၣ် တၢတဂၤခါန့ၣ် အအိၣ်ဒၣ် 13 နံၣ်ဒ်လီၤ. အဃိသတးန့ၣ် နအိၣ် 12 နံၣ် 13 နံၣ် နနၢ်ပၢၢ်မနုၤလဲၣ်, နတနၢ်ပၢၢ်နီတမံၤဘၣ်မ့ၢ်ဧါနီၤ. လၢတၢ်န့ၣ်အဃိန့ၣ် နသးစၢ်တလၢန့ၣ် နဟံးဝၤတဂ့ၤဘၣ်နီၤ. ဘၣ်မနုၤဃိ နမ့ၢ်ဟံးဝၤလၢအကဟုကယာ်နၤသ့ၣ်အီၤဒ်န့ၣ်နီၤ ဂ့ၤမးန့ၣ်, ဘၣ်ဆၣ်ဒီးနမ့ၢ်ဟံးဝၤလၢပှၤပိာ်ခွါတနီၤနီၤန့ၣ် အသးပှၢ်သံ, အဟံးမါလၢအဖိသၣ်ဘၣ်ဒီးအမၤနၢၤအီၣ်ဝဲဒၣ်နီၤ, အိၣ်မ့ၢ်ဧါနီၤ. ပှၤရှဲန့ၣ်နီၤ, ပှၤရှဲန့ၣ်နီၤ, သုမ့ၢ်သးထီၣ်ယၤထီၣ်ထံၣ်ယတခဲနီၤ. အဃိသတးန့ၣ်နီၤ, အဝဲအိၣ်ဝဲဒၣ် 13 နံၣ်လီၤန့ၣ်နီၤ, အဖိအိၣ်လံနီၤ. အဃိန့ၣ်နီၤ နကွၢ်စၢ်ဝဲန့ၣ်နီၤ, လံန့ၣ် ယကၠီကၠီသးဘိကိးယၤ, တမ့ၢ်ဘၣ် အကဲဝဲဒၣ်ဒ်သိးယ brother လီၤမး အဝဲန့ၣ် အကဲပလဲၤ အမၤတၢ်လၢ FIFA World Cup မး အဃိန့ၣ် အမၤတၢ်စဲၤခံအကိးယၤ, ပအူကလံၤန့ၣ် အညီနုၢ်န့ၣ် အူကလံၤယၤန့ၣ် တဘျီတခီၣ်န့ၣ် တအူကလံၤဘၣ် အကိးယၤဝံၤအန့ၣ် မ့ၢ်အမၤမတၤဒ်လဲၣ်နီၤ, ပှၤမ့ၢ်အ့ၣ်လိာ်ဝးလိာ်သးသ့ၣ် အဝဲမၤဒ်အကျိၤအကျဲ ယဲယကနၣ်ကန့ၣ် စီၤမံၤထံး တဘျီခီ နအိၣ်ဒ်သိးကိးလိာ်သးကန့ၣ်မ့ၢ်နီၤ, ကိးယၤဖီတချုးဘၣ် sorry ကိးယၤ, okay, အဃိန့ၣ်နီၤ အဝဲတဝဲန့ၣ် အဖိအိၣ်ဝဲဒၣ်အခါန့ၣ် အသးနံၣ်အိၣ် 13 နံၣ် okay နီၤ, ဘျီဒ်န့ၣ်နီၤ လၢအသးနံၣ်အိၣ် 15 နံၣ်နီၤ 18 နံၣ်တပှဲၤဒံးဘၣ်န့ၣ် အဖိအိၣ်ဝဲဒၣ်သၢဂၤသ့ၣ်လံမ့ၢ်ဧါနီၤ, ဒီးခဲအံၤန့ၣ် အသးနံၣ်အိၣ်ဒၣ် 33 နံၣ်ဒ်လီၤနီၤ, နကွၢ်စၢ်ယၤန့ၣ် ယအိၣ်လၢ 37 နံၣ်ဘၣ်န့ၣ်နီၤ ယသးလီၤဖိသးတလၢာ်ဒံးဘၣ်နီၤ, အဝဲဟံးဝၤလၢအအိၣ် 13 နံၣ်ခါနီၤ, အဃိန့ၣ် နဆိကမိၣ်စၢ်ကွၢ်နီၤ, အဃိန့ၣ် တၢ်ပိာ်ခွါဒ်န့ၣ် အိၣ်ဝဲဒၣ် 18 နံၣ်နီၤ လၢအဝဲဖျီသးခါန့ၣ်နီၤ, အဃိန့ၣ် ဒီပုၢ်ဝဲၢ်နီၤ တဲဝဲဒၣ်မး ဒ်သိးပှၤလိာ်ကွီၢ်အကျါန့ၣ် ပာ်ဃုာ်ဒီးအီၤမ့ၢ်ဧါနီၤ, အဃိန့ၣ် ပှၤအါဂၤကွၢ်န့ၣ် တဲဒၣ်လၢတၢ်ပိာ်မုၣ်ဝဲန့ၣ် ကဘၣ်မ့ၢ်ပှၤလၢအတူၢ်ဘၣ်တၢ်စ့ၢ်ကီးလီၤမးနီၤ, ဒ်သိးတၢ်ကြၢး ဃိထံသ့ၣ်ညါဒီး ဘၣ်သ့ၣ်သ့ၣ်အဝဲအတၢ်ကမၣ်တအိၣ်ဘၣ်နီၤ, နာ်က့သ့ၣ် တဲတဘၣ်ဘၣ်နီၤ, တၢ်အိၣ် 13 နံၣ်အတကျၢတၢ်နီၤ, နဟံးနဝၤနီၤ, ဒီးအဝဲန့ၣ်လီၤဂာ်ဒ်သိးလၢ တၢ် နဖိသၣ်ကန့ၣ်န့ၣ် ပှၤမၢနၤအသိးနမါနမါန့ၣ် တုၤလၢတၢ်လၢနသ့ၣ်ညါဒၣ်ပှဲၤန့ၣ်ပှဲၤန့ၣ်လီၤ. တၢ်အိၣ် အအိၣ်ဃိးတီၤလၢအဝၤအိၣ်လံ အတထီၣ်လၢၤကၠိမ့ၢ်ဧါ, တထီၣ်လၢၤကၠိဘၣ် အသ့ၣ်ညါမတၤဒ်လဲၣ်, တသ့ၣ်ညါကဲဆိတၢ်မ့ၢ်ဧါ, ကကွၢ်ဒံကွၢ်ဖိဒ်လဲၣ်, တၢ်မနုၤဂ့ၤတၢ်မနုၤအၢလဲၣ်န့ၣ် တသ့ၣ်ညါဘၣ်နီၤ. ဘၣ်သ့ၣ်သ့ၣ်န့ၣ်နီၤ ပှၤကမၤဆူၣ်မၤနၢၤစ့ၢ်ကီးနီၤ, နကွၢ်စၢ်ကွၢ်လၢအမဲာ်တၢ်နါသၣ်န့ၣ်နီၤ, အမဲာ်ချံအီၤဒီးဂီၤကၠီလၢ်နီၤ, နာ်က့တဲဝဲဒၣ်လၢ အဝဲန့ၣ် အဝဲသံကွၢ်ဝဲဒၣ်နီၤ, ဒ်သိးလၢ အဝဲန့ၣ် တၢ်ကလီၤဘၣ်ဝဲဒၣ်ထီၣ်ပှဲၤနံၣ်လဲၣ်နီၤ, တၢ်ကထံၣ်ဘၣ်က့ၤတၢ်ဖိဆံးလဲၣ်နီၤ, အသံကွၢ်တၢ်န့ၣ်မ့ၢ်နီၤ, လီၤဂာ်လၢဒ်သိးအအဲၣ်အဖိလီၤနီၤ, ယဆိကမိၣ်န့ၣ် အအဲၣ်အဖိလီၤ, ဘၣ်ဆၣ်ဒီး ယထံၣ်ဘၣ်မ့ၢ်နီၤ, ဒီပုၢ်ဝဲၢ် တၢ်လၢနဒံးနဖိန့ၣ် နဘၣ်သိၣ်လိအီၤမ့ၢ်နီၤ, နဘၣ်သိၣ်လိအီၤလၢ တၢ်ကဆှဲကဆှီ တၢ်ဂ့ၤတၢ်အၢသ့ၣ်မ့ၢ်နီၤ, နမ့ၢ်တသိၣ်လိဘၣ်န့ၣ်နီၤ အတကျၢၤဘၣ်နီၤ, အသးနံၣ်မ့ၢ်အိၣ် 20 30 ဒၣ်လဲာ် အတကျၢၤဘၣ်နီၤ. ယထံၣ်ဘူးဝဲဒၣ်ပှၤတနီၤနီၤန့ၣ် မုၣ်ကနီၤဖိသၣ်ခွါလံနီၤ, ဟံၣ်ပူၤဘၣ်မၤကဆှီလီၤသ့ၣ် တသ့ၣ်ညါဘၣ်နီၤ, အဝဲန့ၣ် အိၣ်တၢ်န့ၣ်ဘၣ်အၢဘၣ်သီလီၤမ့ၢ်နီၤ, မ့ၢ်ဘၣ်တဲလၢတၢ်ကတိၤအလၢာ်န့ၣ်နီၤ, ဒီး ယနၢ်ပၢၢ်ဒၣ်လၢကမ့ၢ်လၢအမိၢ်အပၢ်တမၤလိအဝဲသ့ၣ်နီတဘျီဘၣ်နီၤ. နမိၢ်နပၢ်မ့ၢ်တမၤလိနၤဘၣ်န့ၣ် တၢ်ယိယိဖိဒၣ်လဲာ်န့ၣ် အတကဲနလုၢ်နလၢ်ဘၣ်, တမ့ၢ်တၢ်လၢနမၤညီနုၢ်ဘၣ်, ဒီးနတဆိကမိၣ်ဝဲဒၣ်လၢအမ့ၢ်တၢ်တမံၤလၢနကြၢးမၤဘၣ်. ကဲအဒိပဖိသ့ၣ်န့ၣ်လၢအိၣ်စးထီၣ်လၢအဝဲန့ၣ်အဖိသၣ်လံလီၤ. အဝဲန့ၣ် ထုးထီၣ်တၢ်ကမှံ, တၢၤလီၤတၢ်ကမှံလၢတၢ်ကမှံလီၢ်, ခီၣ်ဖံးန့ၣ်ပာ်လၢအလီၢ်, ထူပျီလီၤနလီၢ်န့ၣ် ပတဲဒီယုၢ်. အဃိသတးန့ၣ် ပတဲပတဲပတဲတဲအီၤန့ၣ် အဝဲသ့ၣ်ဒိၣ်ထီၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်လီၤ. အီ တၢ်ဝဲန့ၣ် ယဘၣ်မၤကဆှီလီၤ, အီ တၢ်ဝဲန့ၣ် ယဘၣ်လုၢ်ထံးတနံၤတဘျီ, အီ တၢ်ဝဲန့ၣ် ယဘၣ်မၤကဆှဲကဆှီသး ကန့ၣ်သ့ၣ် အဝဲသ့ၣ်နၢ်ပၢၢ်မ့ၢ်နီၤ. နာ်က့ပှၤနီၢ်နမ့ၢ်တသိၣ်လိန့ၣ် တသ့ၣ်ညါနီတဘျီဘၣ်ထံၣ်ဧါ. အဃိန့ၣ် တၢ်ဆိကမိၣ်န့ၣ်နီၤ အဝဲအိၣ် 13 နံၣ်အဝၤအိၣ် အကကျၢၤမတၤဒ်လဲၣ်, အဖိအိၣ်နီၤ, မ့ၢ်အကမၤကဆှဲကဆှီဝဲ အကတဲဒၣ်လၢ မၤပျီဟံၣ်ဃီမနုၤမတၤသ့ၣ် အကတဲအိၣ်ကဆှီကဆှီ, အကျၢၤအဘၣ်သ့ၣ် အတကျၢၤဘၣ်မ့ၢ်ဧါနီၤ. အဃိန့ၣ် အဟံၣ်တဖျၢၣ်န့ၣ် ပှၤလဲၤကွၢ်ကိးပူၤန့ၣ် ကစၢ်နီၤ တၢ်ကမှံကမီၣ်လီၤတဃိတဃၣ်နီၤ, ဘၣ်အၢဘၣ်သီအိၣ်ဒီးတၢ်အ့ၣ်တၢ်ဆံၣ်သ့ၣ်မ့ၢ်နီၤ. အဃိန့ၣ် ပှၤတဂၤဝဲအံၤန့ၣ်နီၤ ပှၤအါဂၤဆိကမိၣ်ဝဲဒၣ်လၢအကဲဝဲဒၣ် victim နီၤ, စံးတၢ်န့ၣ် ပှၤလၢအတူၢ်ဘၣ်တၢ်နီၤ, ဖဲအံၤန့ၣ် comment တဲဝဲဒၣ်မ့ၢ်နီၤ, I think she is 100% a victim နီၤ. ပှၤတဂၤတဲဒၣ်လၢအဝဲန့ၣ် ဒ်သိးအမ့ၢ်ပှၤတဂၤလၢဒ်သိးအကွၢ်ဆၢၣ်မဲာ်ဘၣ်တၢ်လီၤနီၤ. If I think back to when I was 13, I can remember a lot နီၤ. ဖဲပှၤတဂၤအံၤတဲဒၣ်မ့ၢ်နီၤ, လၢယအိၣ် 13 နံၣ်ခါန့ၣ် ယတသ့ၣ်နီၣ်ပသ့ၣ်ကဲဆိတၢ်နီတမံၤဘၣ်နီၤ. နအိၣ် 13 နံၣ်ခါနမၤမနုၤလဲၣ် နသ့ၣ်နီၣ်, ယတသ့ၣ်နီၣ်ဘၣ်, ယအိၣ် 13 နံၣ်ခါ ယတကျၢၤတၢ်ဘၣ် မ့ၢ်ဧါနီၤ. အဃိန့ၣ် I don't think she knew what to do နီၤ, တဲဒၣ်လၢ ဘၣ်သ့ၣ်သ့ၣ် အဝဲတနၢ်ပၢၢ်ဝဲဒၣ်ဘၣ်နီၤ, ကဘၣ်ကဲမိၢ်ဒီး ဘၣ်ကွၢ်ထွဲဖိ 16 ဂၤညါ, နဖိပှဲၤဂၤလဲၣ် တဲစၢ်ကွၢ်, ယဖိခံဂၤမးန့ၣ်နီၤ ယခိၣ်ဆူၣ်လီၤထဲးနီၤ. အဃိန့ၣ် အဖိ 16 ဂၤညါ ကကွၢ်ထွဲဒ်လဲၣ်, တနံၣ်အိၣ်ဖျဲၣ်လီၤတဂၤ တနံၣ်အိၣ်ဖျဲၣ်လီၤတဂၤနီၤ. I think she was so deep in, she was complete survival mode နီၤ. ဒ်သိးအဝဲနာ်က့သ့ၣ် ဒ်သိးအအိၣ်ဘၣ်လၢတၢ်အိၣ်မူတခါအံၤလီၤန့ၣ်နီၤ, အကစၢ်တဝဲန့ၣ် ကျဲးစၢးအိၣ်မူဝဲလီၤ. ဘၣ်သ့ၣ်သ့ၣ် အတကျၢၤဝဲဒၣ်လၢ တၢ်လၢအမၤဝဲန့ၣ် တဂ့ၤလၢအဖိအဂီၢ်ဘၣ်နီၤ. အအိၣ်မူဝဲဒၣ်တၢ်အံၤန့ၣ် တဂ့ၤလၢအဖိအဂီၢ်န့ၣ် ဘၣ်သ့ၣ်သ့ၣ်အတကျၢၤဘၣ်နီၤ. အသ့ၣ်ညါဒၣ်တၢ်ပှဲၤန့ၣ်လီၤမ့ၢ်နီၤ. အဃိန့ၣ် ဒီးဖိသၣ်သ့ၣ်တဖၣ်အံၤ ဖိသၣ်သ့ၣ်တဖၣ်အံၤန့ၣ် ပလဲၤတဲဝဲဒၣ်လၢအကတိၤသကိးတၢ်မၤန့ၣ် အတၢ်တကျၢၤကဲဆိဘၣ်နီၤ. အဃိန့ၣ် ဒီပုၢ်ဝဲၢ်နီၤ အါစုအါဘျီန့ၣ် ပဆိကမိၣ်လၢ ပှၤတနီၤနီၤအဖျဲၣ်လီၤဆီနီၤ, တမ့ၢ်ဘၣ်ဒီပုၢ်ဝဲၢ်နီၤ. ဘၣ်မနုၤဃိလဲၣ် ပှၤအိၣ်ဖျဲၣ်လီၤကိးဂၤဒဲးလီၤန့ၣ် မ့တမ့ၢ်လၢခိၣ်နူာ်ဘၣ်ဒိဘၣ်ထံးဘၣ်န့ၣ် ပှၤကိးဂၤဒဲးန့ၣ်နီၤ, နမ့ၢ်သိၣ်လိသီလိန့ၣ် ပှၤသ့ၣ်ညါဒၣ်ကိးဂၤဒဲးလီၤမ့ၢ်ဧါနီၤ, ကျၢၤထီၣ်တၢ်လီၤမ့ၢ်နီၤ. အဃိန့ၣ် ဖိသၣ်သ့ၣ်တဖၣ်န့ၣ် ဘၣ်သ့ၣ်ပှၤတသိၣ်လိသီလိတဲလိအီၤနီတမံၤ အိၣ်လၢဟံၣ်ဘၣ်အၢဘၣ်သီတဖျၢၣ်န့ၣ် ဒီးယံာ်ဒ်န့ၣ်နီၤ, ပတဲဒ်လဲၣ် အကျၢၤထီၣ်တၢ်အဂီၢ်န့ၣ် တညီဘၣ်မ့ၢ်မ့ၢ်ဧါနီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဘၣ်ကၢၣ်တဂ့ၤနီၤ, သုဒံသုဖိတဝဲန့ၣ် သိၣ်လိအီၤနီၤ လၢဟံၣ်ပူၤဃီပူၤတၢ်ကဆှဲကဆှီနီၤ, နီၢ်ကစၢ်တၢ်ကဆှဲကဆှီ နီၢ်ကစၢ်တၢ်ပာ်ကဲလိာ်သး တၢ်အဲၣ်လိာ်သးနီၤ, ဝဲန့ၣ်တၢ်သ့ၣ်တဖၣ်န့ၣ်မ့ၢ်နီၤ. ယတဲနာ်က့တဘျီတခီၣ် ပမၤနာ်က့တလၢပှဲၤဘၣ်အိၣ်, တအိၣ်နာ်က့သ့ၣ် ပဘၣ်မၤလီၤမ့ၢ်နီၤ. ဒ်သိးမဟါကၢၤတသီခံသီန့ၣ် ပှၤယခီၣ်ဒ့ဆါဝဲန့ၣ် ဟံၣ်ပူၤလီၤတဃာ်ညါနီၤ, တၢ်ဘၣ်အၢဘၣ်သီညါနီၤ. ယၤယမ့ၢ်ဖီဒၣ်န့ၣ် ယဖီဝံၤတဘျီဃီ ယမၤပျီတၢ်ဖီလီၢ်လီၤ. သိသ့ၣ်မတၤသ့ၣ် ဘၣ်အၢ ယမ့ၢ်ဟးယီၢ်တၢ်ဘူးတံၢ်ဘူးတၢ်န့ၣ် တမုာ်နီတစဲးဘၣ်နီၤ. ယအိးထီၣ်ကွံာ်ပဲတြီတဘျီဃီ တၢ်နၢသ့ၣ်ဟးထီၣ်နီၤ. အဃိန့ၣ် ဒီပုၢ်ဝဲၢ်နအိၣ်လၢအမဲရကၤဝဲန့ၣ် ဟံၣ်သ့ၣ်န့ၣ် ပှၤတ့ဝဲဒၣ်တံၢ်ဒိၣ်နီၤမးမ့ၢ်ဧါ, တဒ်သိးဖုဒါလၢပအိၣ်လၢဒဲကဝီၤဘၣ်, ကလံၤသ့ၣ်နုာ်လီၤဟးထီၣ်ညီတမ့ၢ်ကန့ၣ်ဘၣ်မ့ၢ်ဧါ. အဃိန့ၣ် နမ့ၢ်ဖီဒၣ်ဝံၤန့ၣ်ဧါ, အစှၤကတၢၢ်အိးထီၣ်ပာ်နတြဲၤသ့ၣ်နီၤ, အမံးနံး 10 20 သ့ၣ်နီၤ, တၢ်ဂၢၢ်ခါဒၣ်လဲာ် ဘၣ်မနုၤဃိကလံၤကဘၣ်ဆီတလဲသးမ့ၢ်နီၤ. ဘၣ်မနုၤဃိနတပာ်သူၣ်ပာ်သးဘၣ်နီၤ, နဖီဒၣ်အီၤန့ၣ် နတအိးထီၣ်တြဲၤဘၣ်နီၤ, န့ၣ် နဆ့ကူဆ့ကၤသ့ၣ်နၢညါနီၤ, နဆိကမိၣ်စၢ်နဖီထီၣ်ညၣ်ကျီညၣ် ညၣ်အုၣ်ထံ နကၠီၤဃ့ကၠီၤဃဲၤဒၣ်မနုၤမတၤ နၢပှဲၤနဟံၣ်ပူၤလီၤ. နအိၣ်ညီနုၢ်န့ၣ်တနၢဘၣ်ဘၣ်နီၤ, ပှၤဟဲထံၣ်န့ၣ် ပှၤနၢဘၣ်ခိၣ်မူနီၤ. အဃိသတးန့ၣ် ဒီပုၢ်ဝဲၢ်နီၤ ဟံၣ်ဃီသ့ၣ်မတၤသ့ၣ်န့ၣ် ဖီဒၣ်ဝံၤန့ၣ်နီၤ အိးထီၣ်ကသုၣ်ကသီဝဲဒၣ် ကလံၤဆှၢန့ၣ်ယါ အမၤနၢနဆ့ကၤတကးဒံးဘၣ်န့ၣ်နီၤ နကသါဘၣ်တဂ့ၤစ့ၢ်ကီးယံၤဘၣ်နီၤ. အဃိန့ၣ် ပှၤအိၣ်လၢ ကီၢ်အမဲရကၤ တၢ်ဆူးတၢ်ဆါအါကလုာ်ကလုာ် cancer မနုၤမတၤဒၣ် နကသါကလံၤဘၣ်အၢဘၣ်သီသ့ၣ်န့ၣ်နီၤ ဘၣ်ဒိတၢ်အိၣ်ဆူၣ်အိၣ်ချ့က့ၤလီၤနီၤ. အဃိန့ၣ် အိၣ်မူကဆှဲကဆှီနီၤ, တၢ်လၢတၢ်ကဆှဲကဆှီန့ၣ်နီၤ မ့ၢ်တၢ်ရ့ဒိၣ်လီၤနီၤ. တၢ်ကဆှဲကဆှီန့ၣ် တဘၣ်ဃးလၢပှၤကူၣ်ဘၣ်ကူၣ်သ့ ပှၤတကူၣ်ဘၣ်ကူၣ်သ့ ပှၤကျိၣ်အိၣ်စ့အိၣ် ပှၤကျိၣ်တအိၣ်စ့တအိၣ် တဘၣ်ဃးဘၣ်. တၢ်ကဆှဲကဆှီန့ၣ် ကဘၣ်ကဲဝဲဒၣ် basic ပှၤကိးဂၤဒဲးန့ၣ် ကဘၣ်အိၣ်မူကဆှဲကဆှီလၢ နီၢ်ကစၢ်တၢ်အိၣ်ဆူၣ်အိၣ်ချ့အဂီၢ်မ့ၢ်နီၤ. အဃိန့ၣ် အဝဲန့ၣ် အိၣ်မူလိာ်သးလၢကဆှဲကဆှီနီၤ, မၤပျီဟံၣ်ဃီသ့ၣ်နီၤ တဘၣ်ကၢၣ်တဂ့ၤနီၤ, ခွဲးလီၤဒီနံၤ Facebook တဂ့ၤ, okay, ခွဲးလီၤလၢဟံၣ်ပူၤဃီပူၤက့ ယၤန့ၣ် ယဒၢးခါန့ၣ် ယ vacuum လီၤနီၤ, အစှၤကတၢၢ် ယမ့ၢ်ကၢၣ်ဒၣ်လဲာ်န့ၣ် တနွံတဘျီန့ၣ် ယ vacuum လီၤနီၤ, ယမ့ၢ်တ vacuum န့ၣ် ယမံတန့ၢ်နီၤ, လီၤဂာ်ဘၣ်ယၤလၢ လီၤတဃိးတဃာ်ဘၣ်ယၤတမုာ်ဘၣ်နီၤ. ခဲခဲအံၤန့ၣ် လီၤတဃာ်ဒံး လီၤတဃာ်မနုၤလဲၣ် အိၣ်ဒၣ်လီၤ ယတၢၢ်လီၤ ယထၢၣ်မီၢ်လံာ်ဆဲန့ၣ် ယဘၣ်ထၢၣ်ဒီးန့ၣ် ပမၤလီၤမ့ၢ်နီၤ, တလၢပှဲၤဘၣ်န့ၣ် ကဘၣ်မၤမၤ, okay. ကဲ ဒီပုၢ်ဝဲၢ်နီၣ်ဘၣ်ဒံးဧါ လၢမဟါကအပူၤကွံာ်စှၤသီန့ၣ် ပှၤဖိသၣ်လၢယိၤကီၢ်တဂၤတဲာ်သံပသံသီခါ ဃိးပၢ်နီၤ, အဝဲန့ၣ်သံဝဲဒၣ်လၢ တၢ်ကဲထီၣ် accident ကဲထီၣ်အလီၢ်န့ၣ် ယဲၢ်ပၢ်, လဲၤသံလၢတၢ်ဆါယဲၢ်ပၢ်, ဒီးလၢခံန့ၣ် သံအါထီၣ်ဝဲဒၣ်ဒ်န့ၣ် ခဲလၢာ်ခဲဆ့န့ၣ် အဝဲန့ၣ်သီခါသံဝဲန့ၣ် အပၢ် 10 ညါမ့ၢ်နီၤ. ဒီးတၢ်ကဲထီၣ်သးဝဲန့ၣ်နီၤ ပှၤဖိသၣ်တဂၤန့ၣ် အိၣ် 11 နံၣ်လီၤနီၤ. ဒီးလၢပှၤကွဲးဝဲဒၣ်အခီၣ်ထံးအီၤန့ၣ် တဲဒၣ်လၢလီၤဂာ်လၢအခိၣ်နူာ်တဘၣ်လီၢ်ဘၣ်စးဘၣ်ဒံးဒံးဘၣ် no နီၤ. အဝဲန့ၣ် video သ့ၣ်ဟဲထီၣ်က့ၤဒၣ် ယထံၣ်ဒၣ် post သ့ၣ်ဟဲထီၣ်က့ၤဒၣ်လၢ ပှၤဖိသၣ်တဂၤန့ၣ် အနီၢ်ကါဃဲဃဲ အမိၢ်အပၢ်ပျဲနီၣ်ဝဲဒၣ်အီၤနီၤ. အအိၣ် 11 နံၣ်လီၤ. ဒီပုၢ်ဝဲၢ် နဖိ 11 နံၣ် နအဲၣ်ဒိးနီၣ်လိအီၤကါ နနီၣ်လိသ့နီၤ, နအဲၣ်ဒိးကၠီလိအီၤလၢ parking lot ဟးနီၣ်ကါလၢကျဲမုၢ်ခိၣ်တသ့ဘၣ်နီၤ, မ့ၢ်ဧါ. အဒိဒ်သိးယဖိခွါအိၣ် 12 နံၣ် စုထီၣ်ခီၣ်ထီနီၤ, လဲၤနီၣ်လိအီၤကါသ့ၣ်မတၤသ့ၣ်န့ၣ်သ့လီၤ. ဘၣ်ဆၣ်ဒီးနကပျဲနီၣ်လၢကျဲမုၢ်ခိၣ်န့ၣ် လီၤပျံၤ dangerous မ့ၢ်ဧါနီၤ. နကွၢ်စးပှၤဖိသၣ်တဂၤအံၤန့ၣ်နီၤ, ယဆိကမိၣ်န့ၣ် အမိၢ်အပၢ်န့ၣ် တၢ်ကြၢးလိာ်ကွီၢ်ဝဲဒၣ်အီၤနီၤ. ဘၣ်မနုၤဃိလဲၣ်နီၤ, အဝဲပျဲဝဲဒၣ်အဖိကနီၣ်ကါနီၤ, အနီၢ်ကီၢ်န့ၣ် တကြၢးပျဲဝဲဒၣ်ဘၣ်နီၤ, ဖိသၣ်တဂၤအံၤန့ၣ် အနီၣ်ကါလီၤနီၤ. အဃိန့ၣ် ပျဲဝဲဒၣ်အဃိန့ၣ် တၢ်ကဲထီၣ်ဝဲဒၣ်သးဒ်အံၤနီၤ. နဆိကမိၣ်စးဘၣ်န့ၣ် သီခါပၢ်တဆံညါနီၤ ပှၤသ့ၣ်ညါအဂၤတဆံညါမ့ၢ်နီၤ, နမ့ၢ်ဘၣ်တဲန့ၣ်နီၤ, တၢ်ဝဲန့ၣ် ကစၢ်ဧၢနီၤ, လီၤပျံၤလီၤဖုးညါနီၤ. ဘၣ်ဆၣ်ဒီးဖဲအံၤန့ၣ်နီၤ, တၢ်တဲဝဲဒၣ်လၢအဝဲန့ၣ် nurse တဂၤတဝဲန့ၣ်နီၤ, လၢအဝဲအဃိတဝဲန့ၣ်နီၤ, အဝဲန့ၣ် သီခါအါဂၤတဝဲန့ၣ်နီၤ, ဒ်သိးအသးသမူပူၤဖျဲးမ့ၢ်နီၤ, လၢတၢ်ကဲထီၣ်သးအလီၢ်ခံန့ၣ်နီၤ, အခီၣ်ထံးမ့ၢ်နီၤ, nurse တဂၤန့ၣ်အိၣ်ဝဲဒၣ်ဖဲန့ၣ်နီၤ, nurse တဂၤဝဲန့ၣ်နီၤ. အဃိန့ၣ် ပကွၢ်စးဖဲအံၤန့ၣ်နီၤ, တဲဝဲဒၣ်လၢ အဝဲန့ၣ် သီခါသ့ၣ်တဖၣ်နီၤ, လၢအဟဲဝဲဒၣ်တၢ်ဒီးပှၤဖိသၣ် 11 နံၣ်တဂၤအံၤန့ၣ် တဲဝဲဒၣ်လၢ pickup truck ဝံၤန့ၣ်နီၤ, nurse တဂၤဝဲန့ၣ် အဝဲကျဲးစၢးမၤစၢၤဝဲဒၣ်နီၤ, ဂ့ၢ်ဂီၢ်အူဟ့ၣ်ဝဲဒၣ် ဂ့ၢ်ဂီၢ်အူ အဝဲန့ၣ် first aid မ့ၢ်နီၤ, တၢ်မၤစၢၤဆိကၢ်န့ၣ်အဃိတဝဲနီၤ, အဝဲန့ၣ် ဘၣ်ဃးလၢအဝဲန့ၣ် တၢ်ပူၤလီၢ်ပူၤတ့ၢ်သ့ၣ်မ့ၢ်ဂ့ၤနီၤ, လၢဟ့ၣ်ဝဲဒၣ် CPR နီၤ, ဒ်သိးဆီၣ်န့ၢ်ဝဲဒၣ်သးနါပှၢ်မ့ၢ်ဂ့ၤနီၤ, အဃိန့ၣ် အဝဲမၤစၢၤဝဲဒၣ်ဒ်အဃိန့ၣ်နီၤ, သီခါတဘျုးပၢ်တဝဲန့ၣ်နီၤ, ဒ်သိးတသံဘၣ်မ့ၢ်နီၤ, ဒီး nurse တဂၤအံၤန့ၣ် အဝဲကဲဝဲဒၣ် nurse အနံၣ် 48 ဃၣ်ညါနီၤ, အဃိန့ၣ် နမ့ၢ်ဘၣ်တဲဒီး ကစၢ်ယွၤတၢ်ဆိၣ်ဂ့ၤတမံၤလီၤနီၤ, လၢတၢ်ကဲထီၣ်အလီၢ်ဒီး အဝဲအိၣ်ဒီးဘၣ်ဆၢဘၣ်တီၤနီၤ, မ့တမ့ၢ်ဘၣ်ဖုးန့ၣ်နီၤ, ပတဲဒ်လဲၣ် ဘၣ်သ့ၣ်သီခါသံအကအါန့ၢ်ဒံးအန့ၣ်နီၤ, နကွၢ်စးဖဲန့ၣ်နီၤ, အဝဲဟ့ၣ်ဝဲဒၣ် CPR သ့ၣ်မ့ၢ်ဂ့ၤနီၤ, ကျဲးစၢးမၤစၢၤဝဲဒၣ်မ့ၢ်နီၤ. Okay, တၢ်ဘှံးအ့ တၢ်ဘှံးအ့ ဒီပုၢ်ဝဲၢ် ဒီပုၢ်ဝဲၢ် မတၤလၢအကွၢ်ဝဲဒၣ် World Cup World Cup လဲၣ်နီၤ, တဲဒၣ်လၢ Brazil တဝဲန့ၣ် အရှုံးဝဲဒၣ်နီၤ, Norway နၢၤဝဲဒၣ်နီၤ, 2 ကိ 1 ကိနီၤ. Norway တဝဲန့ၣ်နီၤ, အပှၤထူးပီၤတဂၤအံၤန့ၣ်နီၤ, အမံၤဒိၣ်မးနီၤ, အပှၤထူးပီၤတဂၤအံၤန့ၣ် ယစဲးဒိၣ်မးလီၤ. အလီၤနံၤမးနီၤ, အလီၤနံၤမးဒီး အမၤလီၤနံၤအသးသ့မးနီၤ, ပှၤတဂၤဝဲအံၤန့ၣ်နီၤ, Haaland အမံၤန့ၣ်နီၤ, အဒိၣ်တၢ်ဖးဒိၣ်ဖးထီနီၤ. အဝဲန့ၣ် အထူးပီၤနာ်က့ဖျဲးက့ၤလီၤနီၤ, ပှၤတဂၤဝဲအံၤန့ၣ်အမံၤနီၤ. Okay, ဖဲအံၤန့ၣ်နီၤ, ယကကွၢ်ဝဲဒၣ်နီၤ. တၢ်ကစီၣ်လၢအဲၣ်ဒိးတဲဖျါသုအိၣ်ဒီဒူၣ်ဒ်နာ်က့သ့ၣ် ဖးပီမုၢ်တကွၢ်မုာ်လံ. မံမံက့ၤမံယၤအံၤ မိၣ်သးမံလံ ကွၢ်ခဲမုၢ်ဆ့ၣ်ဘၣ်မၤဒၣ်ဒံး တဲဒီးယံာ်. Okay, ဒီပုၢ်ဝဲၢ်သ့ၣ်နီၤ, တၢ်ဘျုးကိးဂၤဒဲးလၢသုဒိကနၣ်ဝဲဒၣ်နီၤ, တၢ်ကစီၣ်ဒီးသုကွၢ်ဝဲဒၣ် live streaming နီၤ, အဃိန့ၣ် တၢ်ဘျုးစံးဘျုးဘၣ်သုကိးဒံးနီၢ်ဂၤဒဲးလီၤ. Okay, သုမ့ၢ်တ subscribe ဒံးဘၣ်ဒီး သု subscribe လၢ YouTube channel နီၤ, subscribe လီၤခဲအံၤ okay. ပှၤလၢအကွၢ်လၢ Facebook သ့ၣ်တဖၣ်စ့ၢ်ကီးန့ၣ် သုမ့ၢ်တ follow ဘၣ်ဒ်န့ၣ် follow, မ့ၢ်ဝံၤန့ၣ် share ဝဲဒၣ် video ဝဲ, share သု share န့ၣ် သု channel တတူၢ်ဘၣ် okay. နၤလၢအဂ့ၤကိးဂၤဒဲးနီၤ, မ့ၢ်စးန့ၣ် ထံၣ်လိာ်သးခဲမုၢ်ဆ့ၣ် okay, နၤလၢအဂ့ၤ good night. အတဲကြီန့ၢ်ဝဲသးလီၤ. ကဲ နၤလၢအဂ့ၤကိးဂၤဒဲးနီၤ, ဒီပုၢ်ဝဲၢ်သ့ၣ်နီၤ, ထံၣ်လိာ်သးလၢခဲမုၢ်ဆ့ၣ်ကဒီး okay.